ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါနၤလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးဆိန့ၣ်ဒီးအဲၣ်ဒိးစံးဘျုးစံးဖှိၣ်ဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤနုာ်လီၤကနၣ်ဟ့ၣ်ဂံၢ်ဘါအဃိဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤအံၤတကတီၢ်အံၤန့ၣ်နီၢ် ဝဲအဲၣ်ဒိးဒုးသ့ၣ်ညါသု အဝဲဘၣ်ဃးဒီးလၢသုးခိၣ်အဲၣ်စ့ဝါနီၢ် အဝဲသ့ၣ်ထုးထီၣ်ပာ်ဖျါဝဲဘၣ်ဃးဒီးလၢ Lion Battalion အ commando နီၢ် အဝဲသ့ၣ်ထုးထီၣ်ပာ်ဖျါဝဲဘၣ်ဃးဒီးတၢ်ဒုးကစီၣ် ဒီးတၢ်ဒုးန့ၣ်ဆူၣ်ထီၣ်ဝဲဒၣ် ဒီးဒုၣ်ဒါသ့ၣ်တဖၣ်န့ၣ် တၢ်သံတၢ်ပှၢ်န့ၣ်ဒီး လၢအဝဲသ့ၣ်နီၢ် သုးပာ်ဖှိၣ်သ့ၣ်တဖၣ်နီၢ် လၢ KNLA PDF KTL အဝဲသ့ၣ်တဖၣ်ဘၢၣ်စၢၤန့ၣ်ဒီးတၢ်ဒုးန့ၣ် ဆူၣ်ထီၣ်ဝဲဒၣ်လၢသုးက့ဃု ဖၠါသိစူၣ်နီၢ် လၢကၠဲဒိၣ်မၠိၣ်နီၢ် အဝဲဘၣ်ဃးဒီးလၢ အတၢ်လီၢ်န့ၣ်တဘျုးတီၤမးနီၢ် အဝဲဘၣ်ဃးဒီးတၢ်ဒုးဆူၣ်ထီၣ်အဃိန့ၣ်နီၢ် ဒုၣ်ဒါန့ၣ်ဒီးတၢ်သံတၢ်ပှၢ်န့ၣ်ဒီးလၢ 50 60 ဆူဟီၣ်ခိၣ်မးနီၢ် အဝဲ ဒီးအဲၣ်ဒိးဒုးကနၣ်သုစ့ၢ်ကီးဘၣ်ဃးဒီးသုးခိၣ်အဲၣ်စ့ဝါနီၢ်ကစၢ်ဒၣ်ဝဲ အဝဲပာ်ဖျါထီၣ်ဝဲနီၢ် အဃိတကတီၢ်ညါန့ၣ်ဒီး အဝဲတၢ်လိၣ်အိၣ်အါဒိၣ်မးနီၢ် ဒီးတကတီၢ်ညါ အဝဲအ drone သ့ၣ်တဖၣ်န့ၣ် ဂ့ၤအီၤခးလီၤတဲာ်တၢ်လၢကၠီလံနီၢ် ဘၣ်မနုၤလဲၣ် အဝဲ တုၤမ့ၢ်ကနၣ်ကဂီၤန့ၣ်ဒီး သုကသ့ၣ်ညါလီၤနီၢ် ယဟံးန့ၢ်ဝဲဒၣ်ဘၣ်ဃးဒီးလၢ အဝဲတဲသကိးတၢ် သရၣ်အူကွဲၤတကုာ်ဖိနီၢ် ယကဟံးန့ၢ်အဝဲတၢ်ဖဲန့ၣ်တကုာ် ဒီးယအဲၣ်ဒိးဒုးကနၣ်သုစ့ၢ်ကီးဘၣ်ဃးဒီးလၢအဝဲတၢ်လိၣ်သ့ၣ်တဖၣ်နီၢ် တၢ်လၢအဝဲပာ်ဖျါထီၣ်သ့ၣ်တဖၣ်န့ၣ်လီၤနီၢ်. ဒီးတၢ်ကစီၣ်န့ၣ်တဲဝဲဒၣ်ဒ်အံၤနီၢ် အဝဲဘၣ်ဃးဒီးလၢကီၢ်ကရ့ၣ်မၠိၣ်န့ၣ်နီၢ် အဝဲဘၣ်ဃးကၠဲဒိၣ်မၠိၣ်ဒီး အကပိာ်ကပၤဖဲန့ၣ်နီၢ် အဝဲတၢ်ဒုးန့ၣ်ဒီးကဲထီၣ်ဝဲဒၣ် ကဲထီၣ်ဝဲဒၣ်အဃိန့ၣ်နီၢ် သုးကီၣ်ကးတကပၤန့ၣ်ဒီးသံဝဲဒၣ်လၢ 40 အဘျဲၣ်လၢန့ၣ်လံမးနီၢ် ဒီး ပယီၤသုးကီၣ်ကးတကပၤန့ၣ်နီၢ် အဝဲသ့ၣ်န့ၣ်ဒီး ခီဖျိလၢအဝဲသ့ၣ်တဖၣ်ခးဝဲဒၣ်ကျိဖးဒိၣ်အဃိနီၢ် အဝဲကမျၢၢ်ဟံၣ်ဃီသ့ၣ်တဖၣ်န့ၣ်ဒီးအူအီၣ်ကွံာ်ဝဲဒၣ်အဂ့ၢ်န့ၣ်နီၢ် အဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤ. အဝဲဘၣ်ဃးဒီးသုးခိၣ်အဲၣ်စ့ဝါနီၢ် လၢ Lion Battalion အဝဲ commando အ Facebook page အပာ်ဖျါထီၣ်ဝဲဒၣ်န့ၣ်လီၤနီၢ်. ဒီးတၢ်ကစီၣ်န့ၣ်ပာ်လီၤဝဲဒၣ်ပူၤကွံာ် တနၣ်ရံၣ်တအိၣ်ဘၣ်နီၢ်. အဝဲဘၣ်ဃးဒီးလၢကရင်ပြည်နယ်နီၢ် အဝဲကညီကီၢ်စဲၣ်နီၢ် ကီၢ်ကရ့ၣ်မၠိၣ်န့ၣ် ကီၢ်ကရ့ၣ်ကီၢ်ဆၣ်နီၢ် ကၠဲဒိၣ်မၠိၣ်နီၢ် အဝဲကၠဲဒိၣ်အဝ့ၢ်ဖဲန့ၣ် ဟဲကပိာ်ပၤဒီးတၢ်ဒုးသ့ၣ်တဖၣ်န့ၣ်ဒီးကဲထီၣ်ဝဲဒၣ်လၢပယီၤသုးကီၣ်ကးအဃိနီၢ် ပယီၤသုးကီၣ်ကးတကပၤန့ၣ်ဒီး သံဝဲဒၣ်န့ၣ်ဒီး အဂၤ 40 ဒီးဘျဲၣ်လံမးနီၢ်. အဃိန့ၣ် အဝဲတၢ်ကစီၣ်ပာ်ဖျါထီၣ်ဝဲ ဒီးကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၢ် အဟံၣ်သ့ၣ်တဖၣ်စ့ၢ်ကီးန့ၣ်ဒီးအဝဲ သုးပယီၤသုးဒွဲၣ်အူအီၣ်က့ၤ ဒီးအဝဲသ့ၣ်ခးဝဲဒၣ်ကျိဖးဒိၣ် ဒီးကျိဖးဒိၣ်အူအီၣ်သု အူအီၣ်ဘၣ်ဝဲဒၣ်ဟံၣ်စ့ၢ်ကီးန့ၣ်နီၢ် အဝဲဘၣ်ဃးဒီးလၢ Lion Battalion Commando နီၢ် အဝဲ ပှၤလၢအဖိးသဲစးတဖၣ် ပာ်ဖျါထီၣ်ဝဲထုးထီၣ်ပာ်ဖျါဝဲဒၣ်တၢ်ကစီၣ်ပူၤန့ၣ်လီၤနီၢ်. ကီၢ်သူလ့ၤနီၢ် အဝဲကီၢ်သူလ့ၤတၢ်မၤနီၢ် KTLA နီၢ် အဝဲဘၣ်ဃးဒီးလၢ ဗျူဟာမှူးနီၢ် အဝဲဒုးယၤခိၣ်ဘၣ်ဃးဒီးသုးခိၣ်အဲၣ်စ့ဝါ ဒီးလၢအဝဲတီခိၣ်ရိၣ်မဲဒၣ်ဘၣ်ဃးဒီးလၢ Lion Battalion Commando နီၢ် အဝဲသုးကျိၤ ဒီးအဝဲ ဒီးသုးပာ်ဖှိၣ်လၢအဂၤလၢမ့ၢ်ဝဲဒၣ် KNLA PDF နီၢ် အဝဲသ့ၣ်သုးမုၢ်ပာ်ဖှိၣ်သ့ၣ်တဖၣ်န့ၣ်နီၢ် ဒီးလၢအဝဲသ့ၣ်ဒီးသုးကီၣ်ကးတကပၤန့ၣ်နီၢ် တၢ်ဒုးတၢ်ယၤကဲထီၣ်ဝဲဒၣ်တကတီၢ်ညါန့ၣ်ဒီး တၢ်ဒုးတၢ်ယၤန့ၣ်ဒီးကဲထီၣ်ဆူၣ်ဆူၣ်ဘှဲဘှဲကိၢ်ကိၢ်န့ၣ်လီၤ. ဒီး သုမ့ၢ်ကနၣ်က့ၤလၢဘၣ်ဃးဒီးလၢသုးခိၣ်အဲၣ်စ့ဝါပာ်ဖျါထီၣ်ဝဲန့ၣ်နီၢ် အဝဲန့ၣ်ဒီး တၢ်ဒုးတၢ်ယၤန့ၣ်ဒီး အဝဲသ့ၣ်ဆဲးလဲၤဝဲဒၣ်န့ၣ်ဒီး ကတုၤဒၣ်လၢသုးက့တၢလီၤမးနီၢ် အဝဲသ့ၣ်တၢ်ဒုးန့ၣ်ဒီး ဆဲးတုၤလဲၤတၢ်ဒုးလၢဝ့ၢ်ပူၤရုၢ်ရုၢ်လီၤမးနီၢ် အဝဲသ့ၣ်အီၤဒုး တပတုာ်ဘၣ်နီၢ် ကဆဲးဒုးရုၢ်ရုၢ်လီၤ. တၢ်ဒုးန့ၣ်ဒီးစးထီၣ်ဝဲဒၣ်ဖးယံာ်လံနီၢ် စးထီၣ်တဘျုးသီတီၢ်ပူၤလံနီၢ် အဃိန့ၣ် တကတီၢ်ခဲအံၤဒ်ယဲၢ် တၢ်ဒုးဒ်ယဲၢ်ဒ်ဆူၣ်ထီၣ်ရုၢ်ရုၢ်လီၤနီၢ် အဝဲအီၤဒုး ပကသ့ၣ်နီၣ်ဘၣ်ပသုးမုၢ်ဒိၣ်သ့ၣ်တဖၣ်နီၢ် သုးပာ်ဖှိၣ်သ့ၣ်တဖၣ်တၢ်ထုကဖၣ် တၢ်ဆီၣ်ထွဲမၤစၢၤန့ၣ်လီၤနီၢ်. ဒီးလၢသုးကီၣ်ကးတကပၤန့ၣ်နီၢ် ခီဖျိလၢအဝဲသ့ၣ်န့ၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်အါအဃိနီၢ် အဝဲသ့ၣ်န့ၣ် ခးဝဲဒၣ်ကျိဖးဒိၣ် တကးဘၣ်မဲာ်ညါကဘီယူၤဟဲခးလီၤစ့ၢ်ကီးတၢ်နီၢ် လၢ Mi-35 နီၢ် အဝဲကဘီယူၤအမျိုးအစားသ့ၣ်တဖၣ်နီၢ် ဒီးအဝဲသ့ၣ်သူစ့ၢ်ကီးဝဲဒၣ်နီၢ် ကဘီယူၤသ့ၣ်တဖၣ်န့ၣ် ဟဲခးလီၤတၢ်အိၣ်စ့ၢ်ကီးဝဲဒၣ်အဂ့ၢ်နီၢ် လၢအပူၤကွံာ် 3 သီနီၢ် တုၤလၢခဲအံၤန့ၣ်နီၢ် အဝဲ န့ၣ်ဒီးစးထီၣ်လၢအဝဲ 21 သီဖဲန့ၣ်မးနီၢ် တၢ်ဒုးစးထီၣ်ဒီးတုၤလၢခဲအံၤန့ၣ်နီၢ် အဝဲတၢ်ဒုးန့ၣ်ဒီး ဆူၣ်ထီၣ်ဝဲဒၣ်ကွ့ၢ်ကွ့ၢ်ကိးမုၢ်နံၤဒဲး အဃိန့ၣ်နီၢ် ပယီၤသုးကီၣ်ကးတကပၤန့ၣ်နီၢ် အဝဲတၢ်သံတၢ်ပှၢ်န့ၣ်ဒီး အိၣ်ဝဲဒၣ်လၢအဂၤဒီး 40 ဘျဲၣ်နီၢ် အဂ့ၢ်န့ၣ်နီၢ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤန့ၣ်လီၤနီၢ်. ဒီးစးထီၣ်လၢလါ January အသီ 20 နီၢ် တၢ်ဒုးစးထီၣ်ကဲထီၣ်လၢလါ January သီ 20 မ့ၢ်နီၤ. ဒီးတုၤလၢခဲအံၤနီၤ အဝဲဘၣ်ဃးဒီးကညီကီၢ်စဲၣ်နီၤ ကီၢ်ကရ့ၣ်အဝ့ၢ် လၢကီၢ်ကရ့ၣ်ကီၢ်ဆၣ်နီၤ အဝဲလၢဘၣ်ဃးကဲဒိအဝ့ၢ်ကပိာ်ပၤနီၤ အတၢ်လီၢ်လၢမ့ၢ်ဝဲဒၣ် ကါနံ မံခလိာ်ဧါနီၤ ကီၢ်ဘိ ဒီးအဝဲ သဝီကပိာ်ပၤသ့ၣ်တဖၣ်န့ၣ်နီၤ ပယီၤသုးကီၣ်ကးသ့ၣ်တဖၣ်န့ၣ် အဝဲသ့ၣ်အီၤဒုး ခးဝဲဒၣ်ကျိဖးဒိၣ် ဒီးခီဖျိလၢပယီၤသုးသ့ၣ်တဖၣ်ခးတၢ်ကျိဖးဒိၣ်အဃိန့ၣ်နီၤ အဝဲဟံၣ်ဃီသ့ၣ်တဖၣ်န့ၣ် တၢ်ဘၣ်အူအီၣ်ကွံာ်ဝဲနီၤ မ့ၣ်အူအီၣ်ကွံာ်ဝဲစ့ၢ်ကီး ဒီးအဝဲအံၤ ဘၣ်ဃးဒီးတၢ်ပိာ်မုၣ်ပိာ်ဖးအဝဲဒၣ်နီၤ ဘၣ်မနုၤပယီၤကျိဖးဒိၣ်သ့ၣ်တဖၣ်န့ၣ် လီၤဝဲဒၣ်တပယူာ်ဃီနီၤ ဒီးအဃိန့ၣ် ဟံၣ်ဃီသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ် ဒီးတကတီၢ်ညါအံၤန့ၣ်ဒီး အဝဲဘၣ်ဃးဒီးလၢကမျၢၢ်ထံဖိကီၢ်ဖိလၢအိၣ်ဘူးဝဲဒၣ်တၢ်လီၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ဟးထီၣ်ကွံာ်ဒၣ်လၢကၠီပျီလံနီၤ အိၣ်ဝဲဒၣ်တဘူၣ်လၢၤဘၣ် ခီဖျိလၢတၢ်ဒုးဆူၣ်ထီၣ်ဝဲဒၣ်အဃိန့ၣ်လီၤနီၤ. အဝဲန့ၣ်ဒီး တကတီၢ်ညါအံၤနီၤ မ့ၢ်တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်ပှဲၤပှဲၤအံၤလီၤနီၤ. အဃိန့ၣ် ခဲအံၤအဲၣ်ဒိးဒုးကနၣ်သုဘၣ်ဃးဒီးလၢသုးခိၣ်အဲၣ်စ့ဝါနီၢ်ကစၢ်ဒၣ်ဝဲပာ်ဖျါထီၣ်နီၤ ဒီးအဝဲအတၢ်လိၣ်ဘၣ်ဃးဒီးလၢ drone စ့ၢ်ကီးနီၤ ဘၣ်မနုၤလဲၣ် drone သၢဘ့ၣ်လွံၢ်ဘ့ၣ်န့ၣ်နီၤ ဖဲလၢတၢ် 4 သီ 5 သီတီၢ်ပူၤန့ၣ်ဒီး အဝဲပယီၤသုးမီၤစိရိၤခးလီၤတဲာ်ကွံာ်အတၢ်လၢကၠီလံအဃိန့ၣ်နီၤ အဝဲလိၣ်ဘၣ်ဝဲနီၤ အဃိန့ၣ် သုမ့ၢ်ကနၣ်ဒီးသုကဆီၣ်ထွဲမၤစၢၤနီၤ ခဲသုနုာ်လီၤကနၣ်ဘၣ်ဃးဒီးလၢ အဝဲ သုးခိၣ်အဲၣ်စ့ဝါအနီၢ်ကစၢ်ဒၣ်ဝဲ တဲသကိးတၢ်ဒီး သရၣ်အိၣ်ကွဲးနီၤ သုကနၣ်မ့ၢ်ဝံၤဒီး သုတဘၣ်သးပ့ၤနီၣ်သးစၢ်တဂ့ၤနီၤ ကိး like ကိး share နီၤ နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးသုကနၣ်ဝံၤစ့ၢ်ကီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဒီးသ့ၣ်နီၣ်သုးမုၢ်ဒိၣ်သ့ၣ်တဖၣ်တၢ်ထုကဖၣ်န့ၣ်လီၤနီၤ ခဲအံၤသုနုာ်လီၤကနၣ်သုလံနီၤ. မ့ၢ်မ့ၢ်မ့ၢ် ခဲန့ၣ်န့ၣ် ယအိၣ်လၢတၢ်ဒုးပျီပူၤနီၤ ခဲန့ၣ်န့ၣ် အဝဲယကွၢ်ဆၢၣ်မဲာ်သးလၢဒုၣ်ဒါနီၤ. တၢ်လီၤဒုးလီၤလၢအဝဲန့ၣ် ကဲတိၤလံဧါ ကဲတိၤဆၢလၢာ်လံဧါ. မ့ၢ်မ့ၢ် ခဲန့ၣ်န့ၣ် ယအိၣ်ဝဲဒၣ်လၢပှၤကိးဝဲဒၣ်ကြုၢ်တုနီၤ ကြုၢ်တုကီၢ်ဆၣ်ဘျီဒုဒီးလၢအဝဲန့ၣ် အဝဲကနံၤတဝီမးလၢ ဝ့ၢ်တဖျၢၣ်ဒီးမ့ၣ်အူအီၣ်လၢာ်လံ ပယီၤစၢၤကျိဖးဒိၣ်မ့ၣ်အူအီၣ်ဘၣ်တဝီဖိဟံၣ်လၢာ်လံ. ဒီးအဝဲန့ၣ်ယထံၣ်ဝဲဒၣ် ဒုၣ်ဒါ ဒုၣ်ဒါ 100 ဘျဲၣ်ဒုးသံကလၢာ်အံၤလီၤ အိၣ်တီၢ် 10 20 လီၤ. 120 န့ၣ် အိၣ်တီၢ် 30 လီၤ ဒုၣ်ဒါလၢသံတလၢာ်ဘၣ်. တနံၤညါယကမၤလၢပျးလီၤ ဖီၣ်မူဒံးမ့ၢ်လၢကိးကီးဘိပျးလီၤ. မ့မ့ၢ်ခဲန့ၣ် ယအိၣ်လၢဝ့ၢ်ပူၤလီၤနီၤ ယအိၣ်လၢဝ့ၢ်ပူၤ ယအိၣ်လၢတၢ်ဒုးပျီပူၤလီၤ. မ့မ့ၢ်မ့ၢ် အဝဲန့ၣ်သုးခိၣ်လၢအဝဲန့ၣ် ပဒဲစ့ၢ်လၢနဒိကမးအိၣ်ဒံးတဘ့ၣ်ဘ့ၣ်ဒံးဧါ နဒိဒိ မ့မ့ၢ်လၢယတၢ်ဖိတၢ်လံၤအီၤဒ်န့ၣ် ခဲန့ၣ် အဝဲန့ၣ် တၢ်ကီတၢ်ခဲအိၣ်စဲးနီၤ drone ယ drone န့ၣ် လီၤတဲာ်လၢာ်လံ ပယီၤခး ဘၣ်ဒိဘၣ်ထံးဟးမုၢ်ဟးဂီၤလၢာ်လံမး ခဲန့ၣ် တၢ်ဂ့ၢ်ဂီၢ်အူဒီး ယဘၣ်လိၣ်အါထီၣ်ဘၣ် drone တဘ့ၣ်ခံဘ့ၣ်မး. ခဲန့ၣ်န့ၣ် လိၣ်ဘၣ်ရ့ဒိၣ်န့ၣ် drone မး လိၣ်ဘၣ် drone ဘျီန့ၣ် လိၣ်ဘၣ်တၢ်ဖိတၢ်လံၤမး ခဲန့ၣ်လိၣ်ဘၣ်အဝဲ မိၢ်ဝဲသၣ်ဆီဒံၣ်သ့ၣ်ဒီး ခဲန့ၣ်ဒ်န့ၣ် တၢ်ဒုးအိၣ်ထီၣ်ခံသီသၢသီလံမး တၢ်ဒုးအိၣ်ထီၣ်သၢဘိလွံၢ်ဘိလံဒီး ခဲန့ၣ်ဒီး တၢ်ဖိတၢ်လံၤန့ၣ် ဘူၣ်လီၤလံမး ပဘၣ်လိၣ်အါထီၣ်မး. အိၣ်ခိးဆိတကၠိၢ်နီၤ ပှၤလဲၤထီၣ်ဆၢတၢ်ဖိတၢ်လံၤလံနီၤ နဝဲ ဆံဂုၢ်ချံ အကဲထံလဲၤထီၣ်ဆၢလံ အိၣ်ခိးဖးဆိတကၠိၢ်ဖိ ဒိကိတဘ့ၣ်န့ၣ် မၢမၤထီၣ်လၢ ဘျီၣ်နၢ်ဘၣ်န့ၣ် မၢဟဲက့ၤန့ၣ်လဲၤလၢမၤမိၢ်လံဧါ. မၢမၤထီၣ်လၢမၤမ့ၢ်ချ့ ဟဲက့ၤဟံးန့ၢ်တၢ်ဖိတၢ်လံၤလီၤ. ကါသူသူတခိၣ်န့ၣ် မၢဟဲက့ၤဟံးတၢ်ဖိတၢ်လံၤလၢ မၢမၤထီၣ်မ့ၢ်ချ့ လၢတၢ်မဲာ်ညါန့ၣ် ပှၤလိၣ်ဘၣ်လံဒီး ဒိကိတဘ့ၣ်န့ၣ် ပျဲလီၤ မၢဟဲက့ၤမၤထီၣ်မ့ၢ်ချ့ ကဟဲက့ၤထီၣ်ဟံးမိၢ်ဝဲသၣ် လၢဝဲအံၤ မၢမၤထီၣ်မ့ၢ်ချ့က လီၤကပိာ်လီၤကပၤလီၤ လီၤလဲၤလိာ်အိၣ်အဖျၢၣ် 200 300 လံ. နာ်က့သ့ၣ်တကၠိၢ်ဘၣ် ပယီၤ 120 န့ၣ် နီၢ်တနၣ်ရံၣ်ဒီးကမၤပျးလီၤနဝဲ ကကိးကီးဘိလၢကၠီပာ်မူဒံးနီၢ်ဂၤဘၣ်. လၢဝဲတၢ်ကိၢ်ထီၣ်မုၢ်နၤဟီ တၢ်ချံၣ်တပှၢ်လၢပာ်န့ၣ် တၢ်ကိၢ်ထီၣ်ဒ်န့ၣ် တၢ်ချံၣ်သ့ၣ်တဖျံၣ်လၢၤဘၣ်လၢ ကိၢ်ထီၣ်ဒီဒုလံလၢ တၢ်န့ၣ် အီၣ်သုးလၢအူချုးလၢၤဝဲလံ. ချုးတဘၣ်ချုးတဘၣ်ရၣ်နီၤ ကွၢ်လၢတၢ်ဆၢကတီၢ်မ့ၢ်အိၣ်ကဲမးနီၤ. မ့ၢ်ကန့ၣ် ကမျၢၢ်ဖိကိးဂၤဒဲးတဲဘၣ်န့ၣ်နီၤ. မ့ၢ်မ့ၢ်မ့ၢ် မၤစၢၤဝဲလၢစံးဘျုးဘၣ်ဒိၣ်မးနီၤ ခီဖျိလၢဟံးဂ့ၢ်ဘါဝဲ ဆီၣ်ထွဲမၤစၢၤဝဲနီၤ. သ့ၣ်နီၣ်ဘၣ်ထီဘိလီၤတဲဘၣ်န့ၣ်. မ့ၢ်မ့ၢ် ဆၢကတီၢ်လၢအိၣ်တၢ်ဒုးပျီတချုးတဘၣ်မး. သ့ၣ်နီၣ်ဘၣ်ကိးဂၤဒဲးလီၤ တၢ်ဘျုးဘၣ်ဒိၣ် မ်ယွၤကဆိၣ်ဂ့ၤဒၣ်ဝဲ. မ့ၢ်ကန့ၣ် ပကတဲကျဲပကမျၢၢ်ဖိလၢတၢ်လၢနလိၣ်ဘၣ်ခဲအံၤနီၤ. မ့ၢ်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  တၢ်ဘျုးတၢ်ဘျုး တၢ်ဘျုး. လိၣ်ဘၣ်လိၣ်ဘၣ် ဟ့ၣ်လီၤသးလၢပှၤကလုာ်အဂီၢ်လီၤ သံဒၣ်ဝဲ သံညီဘၣ်. ယထံၣ်နလဲၤဟံးပယီၤအစံၣ်ဂၤဖိကခံက့န့ၣ် အတၢ်ဆံးန့ၣ်ဂ့ၤယၤ. ကနၤလီၤ တီၢ်သံလၢာ်လံ အဝဲတသံဘၣ် ယလဲၤတီၢ်သံလၢကျိခံဒၣ်လီၤ. အကျိန့ၣ်န့ၣ်ဧါ တၢ်တဂၤန့ၣ်အကျိန့ၣ်န့ၣ်ဧါ. န့ၣ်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 . ပယီၤကျိခိၣ်န့ၣ်ဟ့ၣ်လီၤဒံးဧါ. ဟ့ၣ်လီၤဒံး ပတနဲၣ်နၤလၢၤဘၣ်. အဝဲန့ၣ်ပပုၢ်ဒ့အစ့ဝါနီၤ အိၣ်လၢတၢ်မဲာ်ညါလီၤက့ၤ ပကးလၢတၢ်ဒုးပျီဆၢကတီၢ် ဖဲအအိၣ်ဘှံးဆၢကတီၢ်ဒီး ပသံကွၢ်တၢ်ကဲး. အဆၢန့ၢ်ဝဲ ထံဆးထံဆး တၢ်ဖျီစၢၤနီၤ တၢ်ဖျီစၢၤနီၤ အဝဲန့ၣ် OK တၢ်ဘျုးလီၤ တံၤဖိသကိးဖိခိၣ်နၢ်သရၣ်သမါခဲလၢာ် အဝဲန့ၣ်ပပုၢ်ဒ့အစ့ဝါဒ်လၢထံကီၢ်ဒီးပှၤကလုာ်အဂီၢ်ဒီး အဝဲမၤတပှၢ်တၢၢ်လီၤ ခဲအံၤအိၣ်လၢတၢ်မဲာ်ညါလၢတၢ်ဒုးပျီ ဒီးယဃ့အခွဲးလၢကကတဲတၢ်ဒီးထံဖိကီၢ်ဖိန့ၣ် ယကပာ်လီၤခဲအံၤ မ့မ့ၢ်လၢအပာ်လီၤတၢ်ဂီၤတၢ်ဖီၣ်လၢအဒွံၣ်ဝါဃံသ့ၣ်တဖၣ်ဒုဒီး ယဆိကမိၣ်လၢယကပာ်လီၤတသီခံသီမး ကပာ်လီၤန့ၢ်အီၤနီၤ ခဲဒုးပာ်လီၤတဘူၣ်ဒံးဘၣ် ဘၣ်မနုၤအိၣ်လၢတၢ်မဲာ်ညါ ဒုၣ်ဒါန့ၣ် ဒုၣ်ဒါန့ၣ်ကန့ၣ်သံလဲလဲ ထီၣ်ဘးလၢ 78 လံနီၤ မ့ၢ် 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 အဝဲန့ၣ်ဒ်စ့လီၤအသးဒီးထံဖိကီၢ်ဖိတၢ်မၤစၢၤလီၤ.